မဆါ ကၠူၤလါထီၣ် 6 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် ကၠူၤလါထီၣ် 1 သီ မုၢ်နၤခီ 7 နၣ်ရံၣ် 10 မံးနံးဆၢကတီၢ် သုးမီၤစိရိၤအသုးအမတ သုးရ့ၣ် 314 အပှၤသုးဖိခးလီၤတၢ်လၢကျိဖးဒိၣ်သၢဖျၢၣ် လီၤတဲာ်လၢ ရွှေရောင်ပြသဝီ ခိၣ်ထီၣ်ပိၢ်ဖးထီၣ်အဃိ ဟံၣ်ဖျၢၣ် 10 ဘးဒိၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 3 သီ မုၢ်နၤခီ 8 နၣ်ရံၣ် မံးနံး 10 ဆၢကတီၢ် သုးမီၤစိရိၤအသုး ခမရ 9 သုးရ့ၣ်အပှၤသုးဖိခးလီၤတၢ်လၢကျိဖးဒိၣ်သၢဖျၢၣ် လီၤတဲာ်လၢသဆိၣ်ကီၢ်ဆၣ် ယ့ၢ်ဝ့ၢ်သဝီကိးညါပူၤတဖျၢၣ်ပိၢ်ဖးထီၣ်အဃိ ယ့ၢ်ဝ့ၢ်သီခါဖၠၣ်တၢ်လီၢ်ကဝီၤ သီခါအိၣ်ဒၣ်တၢ်လီၢ်ကဝီၤ 10 ဖျၢၣ်ဘးဒိၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠဲးထိၣ်ကီၢ်ဆၣ် ကၠူၤလါထီၣ် 2 သီအနံၤ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် သ့ၣ်စယါအဝ့ၢ် သုးမီၤစိရိၤပှၤသုးဖိ အမတ 310 သုးရ့ၣ်အပှၤသုးဖိဒီး ခမရ 207 သုးရ့ၣ်အပှၤသုးဖိသ့ၣ်တဖၣ်ခးလီၤတၢ်လၢ ကျိဖးဒိၣ်အဖျၢၣ် 30 အိၣ်ဒီးလီၤတဲာ်လၢကၠဲးထိၣ်ကီၢ်ဆၣ် စဲးကွ့အသဝီကိးညါပူၤ ပိၢ်ဖးထီၣ်အဃိ ဟံၣ်ခံဖျၢၣ်ဘးဒိၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 3 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် လီၤတဲာ်လၢကၠဲးထိၣ်ကီၢ်ဆၣ် မုၢ်ခမီၣ်အသဝီကိးညါပူၤ မဲဒီကၠံတၢ်လူၢ်ခိၣ်အကပၤပိၢ်ဖးထီၣ်အဃိ အိၣ်ဒီးအသးအဃုအသး 6 လါပိာ်မုၣ်တဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ ကၠဲးထိၣ်ကီၢ်ဆၣ်လီၢ်ကဝီၤကိးညါပူၤ သုးကွၢ်အသဝီ မုၢ်ခမီၣ်အသဝီဒီး စ့ကွ့အသဝီ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 4 သီအနံၤ သုးမီၤစိရိၤပှၤသုးဖိ အမတ 310 သုးရ့ၣ်အပှၤသုးဖိခးလီၤတၢ်လၢကျိဖးဒိၣ်အဖျၢၣ် 10 အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ်ဆၣ်ကဆီတခီပၤ ယွၤငၣ်ကီၢ်ဆၣ် သုးမီၤစိရိၤပှၤသုးဖိအဂီၢ် မၤန့ၢ်ဝဲတၢ် နီၢ်ဘၣ်ကၠံအသဝီအဖုကရၢ သဝီသးပှၢ်မၢကၠီၣ်န့ၣ် ကၠူၤလါထီၣ် 6 သီအနံၤ ယွၤငၣ်ကီၢ်ဆၣ် P3 1003 သုးရ့ၣ် သုးကျိၤ 2 ပှၤသုးဖိ ယွၤငၣ်ကီၢ်ဆၣ် ပကဖ သုးကျိၤ 1 သုးကျိၤ 2 ပှၤသုးဖိပာ်ဖှိၣ်လီၤအသး တၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကၤတခီပၤ နၢ်ဆိကီၢ်ဆၣ် ကၠူၤလါထီၣ် 5 သီ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအိၣ်လၢ ပၣ်ပှ့ၤအသဝီကိးညါပူၤ ခးလီၤတၢ်လၢကျိဖးဒိၣ်လၢ 30 အသဝီကိးညါပူၤ 4 ဂီၤအိၣ်ပသ့ၣ်ညါဘၣ်န့ၣ်လီၤ. လၢခးလီၤတၢ်အဃိ ဟံၣ်တဖျၢၣ်ဘးဒိၣ်ဟးဂီၤကွံာ်အိၣ်နီတကးဒံးဘၣ် ကၠူၤလါထီၣ် 4 သီအနံၤ နၢ်ဆိကီၢ်ဆၣ် သုးမီၤစိရိၤပှၤသုးဖိခးလီၤတၢ်လၢ ဟီမတံကျဲဖးဒ့တခီပၤ ဒီး 30 အသဝီကိးညါပူၤ ကျိဖးဒိၣ် 4 ဂီၤအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 5 သီ ဟါခီ 4 နၣ်ရံၣ်ဆၢကတီၢ် မိၢ်မ့ၣ်အဝ့ၢ် သုးမီၤစိရိၤအသုး ဗျူဟာ တၢ်လုၢ်ခိၣ်အပှၤသုးဖိသ့ၣ်တဖၣ်န့ၣ် ခးလီၤတၢ်လၢ မၣ်ဘှ့ၣ်အသဝီကိးညါပူၤ ကျိဖးဒိၣ် 2 ဂီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်ကိးမုၢ်နံၤအဃိ သဝီဖိသ့ၣ်တဖၣ်ဘၣ်ထီၣ်ထီၣ်ဃ့ၢ်အိၣ်န့ၣ်လီၤ. TNLA အပှၤသုးဖိအိၣ်ဝဲလၢ မိၢ်မ့ၣ်အဝ့ၢ်, မိၢ်ကီၢ်အဝ့ၢ်, ကၠီၣ်မဲအဝ့ၢ်ဒီး နၢ်ဆိအဝ့ၢ်ကပိာ်ကပၤသဝီသ့ၣ်တဖၣ်ကိးညါပူၤ ကၠူၤလါထီၣ် 1 သီဒီးတုၤလၢ မဆါ 6 သီအတီၢ်ပူၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အိၣ်အဂီၤ 20 လံန့ၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတခီပၤ သုးရ့ၣ်ကီၢ်ထုးထီၣ်ဝဲဒၣ် drone သ့ၣ်တဖၣ် ပှ့ၤန့ၢ်ဝဲအိၣ်အါမးအကျါ ဆှၢဝဲလၢရခၢၣ်ကီၢ်စဲၣ်လီၢ်ကဝီၤကိးညါပူၤ drone ခိၣ် 300, ယိၤကီၢ်စဲၣ်မဲၢ်လးကၤ လါၡိအဝ့ၢ်တခီပၤ ဆှၢလီၤဝဲဒၣ် drone အခိၣ် 400 အိၣ်န့ၣ်လီၤ. ဘၣ်ဃးလၢကီၢ်ဒိၣ်ဒီးကီၢ်စဲၣ်ကိးညါပူၤ drone သ့ၣ်တဖၣ် ဆှၢလီၤဝဲအိၣ်အါမးဒီး ဆှၢလီၤဝဲ drone အဆၢကတီၢ်န့ၣ် ဆှၢလီၤဟူးဝဲဒၣ် ကပစ ထူးဒီးမ့ၣ်ပိၢ်အဖျၢၣ်အကထိလၢဘျဲၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် နွါထိကၠံကီၢ်ဆၣ် မၤလဲၣ်အသဝီ သုးမီၤစိရိၤပှၤသုးဖိအဂၤ 60 ဟဲအိၣ်တၢ်လီၢ်ကဝီၤန့ၣ် ကၠူၤလါထီၣ် 5 သီ မုၢ်ထူၣ် 12 နၣ်ရံၣ်ဆၢကတီၢ် မ့ၢ်ဆၣ်ကီၢ်ရ့ၣ်သုးရ့ၣ် 8 ဒီး ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ခးဝဲလၢကျိဖးဒိၣ် ကျိဖိဒုးဝဲဒီး တ့ၢ်လီၤဝဲမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. တၢ်ဒုးတဘျီ မ့ၢ်ဆၣ်ကီၢ်ရ့ၣ်သုးရ့ၣ် 8 NRDF အပှၤသုးဖိ, မ့ၢ်ဆၣ်ကီၢ်ရ့ၣ်သုးရ့ၣ် 1 ပှၤသုးဖိ, မ့ၢ်ဆၣ်ကီၢ်ရ့ၣ်သုးရ့ၣ် 2 ပှၤသုးဖိ, မ့ၢ်ဆၣ်ကီၢ်ရ့ၣ်သုးရ့ၣ် 3 ပှၤသုးဖိ, မ့ၢ်ဆၣ်ကီၢ်ရ့ၣ်သုးရ့ၣ် 4 ပှၤသုးဖိ, မ့ၢ်ဆၣ်ကီၢ်ရ့ၣ်သုးရ့ၣ် 9 အပှၤသုးဖိဒီး MD1 PDF ပှၤသုးဖိ, မ့ၢ်ဆၣ်ကီၢ်ရ့ၣ် ပကဖ အပှၤသုးဖိ, နါထိကၠံကီၢ်ဆၣ် ပကဖ အပှၤသုးဖိ, မလၢ်ကီၢ်ဆၣ် ပကဖ အပှၤသုးဖိဒီး ဘိၣ်စါပၠးကၠါအပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းဦးကီၢ်ဆၣ် ချောင်းဦးမြို့မ ပလဲတၢ်လီၢ်ကဝီၤဒီး ဘံၣ်ဘဲအရူၢ်န့ၣ် ကၠူၤလါထီၣ် 4 သီအနံၤ PDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤတ့ၢ်လီၤမ့ၣ်ပိၢ်လၢ drone နွံဖျၢၣ်ဒီး သုးမီၤစိရိၤပှၤသုးဖိသၢဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် ကၠူၤလါထီၣ် 5 သီအနံၤ သုးမီၤစိရိၤပှၤသုးဖိ ဖီၣ်လီၤဆူသံအိၣ် 24 ဂၤ, ဘၣ်တၢ်ဖီၣ်န့ၢ်အီၤကဲလွံၢ်ဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.